ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ်ခဲဆ့ ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်မုၢ်ပျဲၤ ဒီးထ့ကူၣ်ထီၣ်ဝဲဒၣ် 8 သီ, 2020, မ့ၢ်ဝဲဒၣ် 2764 န့ၣ်လီၤ. လၢခရံာ်နံၣ်တခီ ကမ့ၢ်ဝဲဒၣ် လါ February 5 သီ 2025 န့ၣ်လီၤ. တနံၤညါတၢ်ဂ့ၢ်လၢပကတဲသကိးဘၣ်န့ၣ် ပကွၢ်က့ၤတၢ်အိၣ်သးလၢကဲထီၣ်သး လၢ KNU မၤဝဲဒီး တၢ်လဲၤတရံးန့ၣ် ကဲထီၣ်က့ၤဝဲဒၣ် ဒ်သိးမၤနၢၤပျီတၢ်ဂ့ၢ်လၢယတဲတ့ၢ်န့ၣ် ခဲအံၤဟဲဖျါထီၣ်ဝဲဒၣ် ကလီဖိတဲဝဲဒၣ်ဒီး history repeat itself, history ဟဲက့ၤ repeat အသး ဟဲက့ၤကဒါက့ၤဝဲဒၣ်လံန့ၣ်န့ၣ် ဖျါဝဲဒၣ် ဖးအါညါ ဖးဒိၣ်ညါန့ၣ် ပအဲၣ်ဒိးတဲသကိးဝဲဒၣ်တၢ်ဂ့ၢ်ဝဲန့ၣ်လီၤ. ဒီး ပတဲတ့ၢ်လံဒ်သိးလၢ history သုတ repeat က့ၤအဂီၢ်န့ၣ်န့ၣ် ပတဲတၢ်နာ်က့ဒီး ဖျါလၢအဝဲပှၤန့ၣ်ဒီး ပမ့ၢ်ဒၣ်ပှၤဆံးအဃိန့ၣ်ဒီး ပှၤတကနၣ်ဘၣ်, ဒီးပမ့ၢ်တဲတၢ်ကတိၤလၢပှၤတပာ်လုၢ်ပာ်ပှ့ၤဘၣ် သ့ဝဲဒၣ်န့ၣ်လီၤ. အဃိန့ၣ်ဒီး လၢမၤနၢၤပျီတၢ်ဂ့ၢ် ယကတဲတကဲး, ဒီး တၢ်ဂ့ၢ်တၢ်ကျိၤဒ်ဟဲထီၣ်ဝဲဒၣ်ခဲလၢာ်ခဲဆ့လၢပပှၤကညီမၤဝဲဒၣ်န့ၣ်ဒီး တမ့ၢ်တၢ်လၢအကမၣ်ဘၣ်. အဝဲမ့ၢ်ဒၣ် KNU အတၢ်ဂဲၤလိာ်ဒီး သုးမုၢ်သံၣ်ဘိ KNLA အဒိၣ်ကတၢၢ် သုးခိၣ်ကျၢၢ်ဒိၣ်ကတၢၢ်ခံ သုးခိၣ်ကျၢၢ်တၢ သုးခိၣ်ခံမ့ၢ်ဂ့ၤ, ဒီးတၢ်ဖံးတၢ်မၤလၢအမၤဒီတကတီၢ်ညါန့ၣ်ဒီး ခဲလၢာ်ခဲဆ့ပိာ်ထွဲထီၣ်ဝဲဒၣ် အဝဲန့ၣ်မ့ၢ်ဒၣ်ကရၢ လၢပကွဲးဒၣ် KNU အတၢ်မၤ အတၢ်ရဲၣ်တၢ်ကျဲၤ အတၢ်သိၣ်တၢ်သီ တၢ်ဘျၢလီဖျါထီၣ်ဝဲဒၣ်ဒ်န့ၣ်လီၤန့ၣ်ဒီး မ့ၢ်တၢ်လၢပအဲၣ်ဒိးတဲအီၤလၢဟါဒီကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိဒီးတချုးဒံးလၢ ပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်ဆၢဂ့ၤဆၢဝါဒီးကွဲမုာ်တူၢ်လိာ်မုာ်ဝဲဒၣ် ကီၢ်သူလ့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. 2020 လဲၣ် 2025 လါ January 1 သီ Federal အထံကီၢ်တၢ်ကတိၤ လၢအအိၣ်ဝဲဒၣ်လၢကီၢ်သူလ့ၤအပူၤန့ၣ်ဒီး ယတၢလီၤကွံာ်အီၤလၢမဲာ်ဘိပူၤဝံၤလံ. နာ်သက့န့ၣ်ဒီး ခီဖျိလၢ ပှၤအါဂၤတတၢလီၤကွံာ်ဘၣ်, ပှၤတၢလီၤအိၣ်ဒၣ်စှၤဂၤအဃိန့ၣ်ဒီး တၢ်ကီတၢ်ခဲလၢပဘၣ်ဆဲးတဲဒံးဝဲဒၣ်တၢ်ဂ့ၢ်ဝဲန့ၣ် အိၣ်ဒံးဝဲဒၣ်အါမးန့ၣ်လီၤ. ပကျဲးစၢးဂဲၤလိာ်ဒီးပသူၣ်ထီၣ်ဝဲဒၣ် ကီၢ်သူလ့ၤဒ်သိးကအိၣ်ဖျါထီၣ်ဝဲဒၣ် လၢဟီၣ်ခိၣ်တဘ့ၣ်ယၤဖီခိၣ်ဒ်သိးထံကီၢ်တဘ့ၣ်အသိးန့ၣ်လီၤ. ဘၣ်ဆၣ်ဒီးမ့ၢ်ဒၣ်ပှၤဆံးစှၤသ့ၣ်တဖၣ်န့ၣ်လီၤ. ဒီးမ့ၢ်ဒၣ်ပှၤလၢအတကူၣ်ဘၣ်ကူၣ်သ့ဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ်လီၤ. ဒီးမ့ၢ်ဒၣ်ဒ်သိးပှၤသ့ၣ်တဖၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢဟီၣ်ခိၣ်တၢ်အိၣ်ဖျါဝဲဒၣ်လၢပှၤကညီအကျါန့ၣ်ဒီး တၢ်လၢအကဲထီၣ်လိၣ်ထီၣ်ဝဲဒၣ်တသ့ဘၣ်သပှၢ်ကတၢၢ်န့ၣ်လီၤ. ဘၣ်ဆၣ်ဒီးပမ့ၢ်က့ၤကွၢ်က့ၤပှၤကညီတၢ်စံၣ်စိၤလၢအကၠီအဆှံလၢအတဲတ့ၢ်ဝဲဒၣ်လၢပဖိပလံၤအဂီၢ်န့ၣ်ဒီး ပှၤလၢကသူၣ်ထီၣ်က့ၤကီၢ်သူလ့ၤန့ၣ် ဃဲၣ်နီၣ်ဘှဲၣ်ဘီထးလူသ့ၣ်တဖၣ်န့ၣ်လီၤ. ဒီးကမ့ၢ်ဝဲဒၣ်ဖိၣ်ဃဲလၢအအိၣ်လၢထံဆၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ဒီးတၢ်ဝဲထီဘိန့ၣ်ဒီး အဝဲယၤန့ၣ်ဒီး ယမၤဘၣ်ထွဲယသးဒီး ဝံဧိၤမီၢ်ဝၤတၢ်ကတိၤသ့ၣ်တဖၣ်အံၤန့ၣ်လီၤ. ယတကွၢ်တၢ်အိၣ်ဖျါလၢ ပှၤအါပှၤစှၤ ပှၤစိကမီၤဒိၣ် ပှၤလီၢ်လၤထီ အဝဲန့ၣ်တမ့ၢ်လၢယချ့ယသးပှၤသ့ၣ်တဖၣ်န့ၣ်ဘၣ်. မ့မ့ၢ်တခီ ယချ့ ယမၤဘၣ်ထွဲယသးဒီးဝံဧိၤမီၢ်ဝၤလၢအကတိၤထွဲတ့ၢ်တၢ်လၢယပှၤကလုာ်အဂီၢ် လၢပထံပကီၢ်အဂီၢ်သ့ၣ်တဖၣ်န့ၣ် အမ့ၢ်ဒၣ်ယၤတဂၤတၢ်လၢယအဲၣ်ဒိးတဲဘၣ်သုန့ၣ်လီၤ. မ့ၢ်မၤကွၢ်အံၤလၢယတၢ်ဂဲၤဆၢထၢၣ်လၢတၢ်ကတိၤတၢ်လၢဘၣ်ဃးဒီးကညီကသူၣ်ထီၣ်ထံကီၢ်ဝဲန့ၣ်ဒီး ပှၤတနီၤနီၤတဲဝဲဒၣ်လၢအိၣ်ဒၣ်လၢယတဲန့ၣ်လီၤ. ယတမၤဘၣ် ဒီးမ့ၢ်န့ၣ်လီၤ. ဘၣ်မနုၤလဲၣ်န့ၣ်ဒီး ဘၣ်မနုၤယတဲမ့ၢ်လဲၣ်န့ၣ်ဒီး ခဲန့ၣ်ပမၤတၢ်တသ့ဒိၣ်ဒိၣ်မုၢ်မုၢ်ဘၣ်. အဝဲဒၣ်တၢ်ဆၢကတီၢ် ပတဲတ့ၢ်လံ တၢ်ဒုးဝဲန့ၣ်တမ့ၢ်ပတၢ်ဒုးဘၣ်, တမ့ၢ်ယၤယတၢ်ဒုး နၤနတၢ်ဒုးထဲန့ၣ်ဘၣ်. ပအိၣ်ဒီးပဝံပမီၢ်သ့ၣ်တဖၣ် ပအိၣ်ဒီးပထူပယွၤသ့ၣ်တဖၣ် ကမၤတၢ်လၢပဂီၢ် ထဲတမံၤ ဟံးဃာ်ပဝံပမီၢ်အကလုၢ်ကထါ အဝဲန့ၣ်န့ၣ် ပအဲၣ်ဒိးသ့ၣ်ညါကါန့ၣ် ပအဲၣ်ဒိးဒုးသ့ၣ်ညါကါန့ၣ်န့ၣ်လီၤ. ပသးတကဒံကဒါဘၣ်. ခဲခဲပထံၣ်အီၤလၢမၤနၢၤပျီတၢ်လီၢ် ပကထံၣ်ဘၣ်လၢ NUG အတၢ်ကွဲးမ့ၢ်ဂ့ၤနီၤ ပယီၤတၢ်ကွဲးမ့ၢ်ဂ့ၤ တၢ်ကစီၣ်လၢကီၢ်ပယီၤသ့ၣ်တဖၣ်န့ၣ်ဒီး အဝဲအံၤမ့ၢ်ဝဲဒၣ်ကလုာ်ဒူၣ် မ့ၢ်ဝဲဒၣ် ပှၤတဖုလၢ တဘျီခါ ဟံၣ်လ့လိ လၢအပၢတ့ၢ်အိၣ်တ့ၢ်ဝဲဒၣ်ဖဲန့ၣ်န့ၣ် ခဲန့ၣ်န့ၣ် ပဝဲလၢ NUG အ PDF တဖၣ် ပဟဲက့ၤကဒါက့ၤ ဟဲက့ၤတုၤလၢတၢ်လီၢ်ဝဲန့ၣ်လံ. ပဝဲကီၢ်သူလ့ၤတခီ KNU တခီ ပတဲလၢပလီၤဖးအနံၣ် 30 ဒီး ပဟဲက့ၤကဒါက့ၤတုၤလံ. ဒီးဒ်န့ၣ်အသိးစ့ၢ်ကီး PDF လၢဟဲက့ၤဝဲခဲအံၤဒီး တဘျီခါ ဟံၣ်လ့လိကၠီသးလၢဟဲသံဖဲ ဟဲတူၢ်သံသးဖဲ ခဲအံၤပဟဲက့ၤကဒါက့ၤတုၤလံ. တၢ်ကတိၤဝဲအံၤန့ၣ်ဒီး မ့ၢ်တၢ်ကတိၤလၢပကြၢးဆိကမိၣ်ဒီးပာ်သူၣ်ပာ်သးသပှၢ်ကတၢၢ်န့ၣ်လီၤ. ဒီး BPLA မ့ၢ်ဂ့ၤ PDF မ့ၢ်ဂ့ၤ ထီဘိန့ၣ် ယတဲတ့ၢ်န့ၣ်လီၤ. အဝဲသ့ၣ်တဖၣ် တမ့ၢ်ပှၤလၢအဒုးထံဒုးကီၢ် အထံအကီၢ်အိၣ်လံ, ကမၤလဲၢ်ဒီးဟီၣ်ခိၣ်ဟီၣ်ကဝီၤန့ၣ်လီၤ. သ့ၣ်ညါဝဲလီၤတံၢ်လီၤ. မုၢ်တနံၤန့ၣ်ဒီး မ့ၢ်အီၤလဲၣ်န့ၣ်ဒီး အဘီအမုၢ်န့ၣ်ကဟးထီၣ်ကွံာ်လီၤ. ဒီးမ့ၢ်ဟးထီၣ်ကွံာ်ဝဲန့ၣ်ဒီး တၢ်လီၢ်လၢမ့ၢ်ကပကိးလၢမၤနၢၤပျီဝဲန့ၣ်ဒီး လၢသတူၢ်ကလာ်တထံၣ်ဃီန့ၣ်ဒီး ကကဲထီၣ်ဝဲဒၣ်ကီၢ်ပယီၤဝဲန့ၣ်န့ၣ် အဝဲန့ၣ်အိၣ်ပာ်ဘၣ်ကဲလၢအတၢ်ရဲၣ်တၢ်ကျဲၤလံ. အဃိန့ၣ်န့ၣ် ထီဘိယၤန့ၣ်ဒီး ယကတိၤသကိးတၢ်ဒီးခိၣ်နၢ်လၢအဂဲၤဆၢထၢၣ် လိၤလိၤဒိၣ်ဒိၣ်ထီထီတဂၤလၢယကိးလၢဖုဘီလၢပနာ်န့ၢ်အီၤ, နာ်သက့ဒီးတၢ်ဂ့ၢ်ဝဲအံၤ လၢ ဒ်သိးပတၢ်မံမီၢ်န့ၣ်ဒီး အိၣ်ဖျါလီၤကဒုကဒုကဒုဝဲဒၣ်. ဘၣ်မနုၤပကွၢ်က့ၤလၢတၢ်လၢအိၣ်ဖျါထီၣ်ဒီးတၢ်ဖံးတၢ်မၤခဲလၢာ်ခဲဆ့ လၢပှၤဂၤသ့ၣ်တဖၣ်, ပှၤကူၣ်ဘၣ်ကူၣ်သ့လၢအိၣ်ဝဲဒၣ်လၢပကိးဝဲဒၣ်လၢ NUG အကျါသ့ၣ်တဖၣ် အတၢ်ဂဲၤဆၢထၢၣ်ဝဲန့ၣ်ဒီး လၢပဝဲပထံရူၢ်ကီၢ်သဲးလၢပတဲလၢဖုဘီလၢကဂဲၤဆၢထၢၣ် ထံသဘျ့ကီၢ်သဘျ့န့ၣ်ဒီး အဝဲသ့ၣ်တဆီလီၤပာ်လၢနီတဂၤဘၣ်. ဒီးကစၢ်မၤဒၣ်ဝဲ, ဒီးခိၣ်နၢ်ပှၤလၢအအိၣ်လၢအဝဲသ့ၣ်တၢ်တီခိၣ်ရိၣ်မဲဖီလာ်န့ၣ် ခဲလၢာ်ခဲဆ့လဲၤဝဲဒၣ်လၢ NUG အပူၤန့ၣ်န့ၣ် ပထံၣ်ဘၣ်န့ၣ်လီၤ. တမ့ၢ်လၢပတဲတမှံတၢ်ဘၣ်. အဝဲန့ၣ်မ့ၢ်ဒၣ်တၢ်အိၣ်သး ကွၢ်က့ၤလံာ်ကွၢ်က့ၤလဲၢ် ဖးက့ၤလီၤတံၢ်လီၤဆဲး, သုမ့ၢ်အဲၣ်ဒိးဖးတၢ်ဂ့ၢ်ဝဲသုလဲၤလၢ ဧ့ယၤဝံဒံအတၢ်ကွဲးမ့ၢ်ဂ့ၤ ဖျါဝဲဒၣ်, ဒီးနကွၢ်လၢပယီၤဖိအတၢ်ဟးကွဲးလိာ်ကွဲဒီးတၢ်လၢ Facebook န့ၣ် နကထံၣ်ဘၣ်ဝဲဒၣ် အဝဲမ့ၢ်တၢ်လၢအအိၣ်ဖျါဝဲဒၣ် ဖျိဖျိဖျါဖျါ လၢဒ်သိးယတဲတ့ၢ်န့ၣ်လီၤ. တဘျီအခါ ရှံးလ့လိာ်ကၠီသး လၢဟဲအိၣ်ဘၣ်ဝဲဖဲန့ၣ်သ့ၣ်တဖၣ် ခဲခဲအံၤ အနံၣ် 30 တီၢ်ပူၤဒီး ခဲခဲအံၤ ပဟဲက့ၤအိၣ်ဘၣ်ကဒါက့ၤဒီးအသီတဘျီန့ၣ်န့ၣ် အဝဲမ့ၢ်တၢ်ကွဲးဖျါထီၣ်ဝဲဒၣ် ဒီးတၢ်အိၣ်ဖျါထီၣ်ဝဲဒၣ်လၢထံဂုၤကီၢ်ဂၤအမဲာ်ညါ လၢ NUG ဂဲၤလိာ်ဝဲဒီး ကျဲးစၢးဝဲဒီး မၤဖျါထီၣ်ဝဲဒၣ်န့ၣ်လီၤ. အဝဲအံၤတမ့ၢ်တၢ်မုာ်သူၣ်မုာ်သးလၢပပှၤကညီဖိအတၢ်ပၢၢ်ဆၢဘၣ်, ပအဲၣ်ဒိးစံးဝဲဒၣ်ဒ်န့ၣ်န့ၣ်လီၤ. အဝဲအံၤ ဘၣ်ဆၣ်ဒီးပမ့ၢ်က့ၤကွၢ်လၢ KNU အတၢ်ဂဲၤလိာ်တခီ အဝဲမ့ၢ်တၢ်မ့ၢ်တၢ်တီဒီးတၢ်လၢအဘၣ်သပှၢ်ကတၢၢ်န့ၣ်လီၤ. ကီၢ်ဝဲအံၤန့ၣ်တမ့ၢ်ကီၢ်သူလ့ၤဘၣ်, ကီၢ်ဝဲန့ၣ်မ့ၢ်ဒၣ်ကီၢ်ပယီၤ. မ့မ့ၢ်ကီၢ်သူလ့ၤဒၣ်ကယဲၢ် ကမ့ၢ်ဝဲဒၣ်ကီၢ်စဲၣ်လၢကဘၣ်ဝဲဒၣ်လၢကီၢ်ပယီၤဒီတဘ့ၣ်ညါ တၢ်တီခိၣ်ရိၣ်မဲဖီလာ် ဒီးကဖံးသကိးအီၣ်သကိးမၤသကိး, အဝဲန့ၣ်န့ၣ်မ့ၢ်ဝဲဒၣ်ကီၢ်ပယီၤအတၢ် KNU အတၢ်ဂဲၤလိာ်လၢ အအိၣ်ဖျါထီၣ်ဝဲဒၣ်အဆၢ တၢ်လၢ KNU တဲဝဲဒၣ်မၤဝဲန့ၣ်ဒီး ပထံၣ်ဘၣ်လၢ ဟဲကဲထီၣ်ဝဲဒၣ်ဖးရၤန့ၣ်န့ၣ်လီၤ. ဘၣ်မနုၤတၢ်ဒုးလၢပတဲဝဲဒၣ်ဖုဘီဂဲၤဆၢထၢၣ်ဒုးတၢ် က့ၤပှၤလဲၤလၢ NC န့ၣ် ဟးဂီၤလံ ဖုဘီဂဲၤဆၢထၢၣ်ဒုးတၢ် ဘၣ်ဆၣ် နမ့ၢ်ကွၢ်တၢ်မၠး credit ပှၤလၢအန့ၢ်ဘၣ်ဝဲအါအါဂီၢ်ဂီၢ် မ့ၢ်ဒၣ် KNU န့ၣ်လီၤ. နမ့ၢ်တကွၢ်ထံထံဘၣ်န့ၣ်ဒီး နဆိကမိၣ်လၢ ဖုဘီမၤတၢ်အတၢ်န့ၣ်လီၤ တကဒိကနၣ်နာ်က့ဒီး နမ့ၢ်ကွၢ်ပှၤလၢအန့ၢ်ဘၣ် credit ပှၤလၢအန့ၢ်ဘၣ်ဝဲဒၣ် တၢ်ဘျုးတၢ်ဖှိၣ် ပှၤလၢအန့ၢ်ဘၣ်ဝဲဒၣ် တၢ်စိတၢ်ကမီၤလၢကမၤတၢ်ဝဲမ့ၢ်ဒၣ် KNU န့ၣ်လီၤ. အဝဲအံၤ မ့ၢ်တၢ်တခါလၢပကြၢးဆိကမိၣ်ထံအီၤကွၢ်ထံကဒီးအသီတဘျီန့ၣ်လီၤ. အဝဲအံၤဘၣ်ဃးဝဲဒၣ်လၢ မၤနၢၤပျီတၢ်ဂ့ၢ်လၢအတဒုးကဲထီၣ်ဒၣ်တၢ်သူၣ်မံသးမုာ် ပပှၤကညီဖိ ပလဲၤဖဲန့ၣ် ပမၤလၤကပီၤန့ၢ်ထီၣ်သီ ဒီးပတဲတ့ၢ်လံ ကမ့ၢ်ဝဲဒၣ် ပမၤလၤကပီၤန့ၢ်ထီၣ်သီ ကမၤလၤကပီၤမၤထူရၤ ကဟဲဝဲဒၣ်န့ၣ်လီၤ. နာ်သက့န့ၣ်ဒီး တၢ်လၢအအိၣ်ဖျါထီၣ်ဝဲန့ၣ်န့ၣ် တမ့ၢ်တၢ်ဂၢၢ်တၢ်ကျၢၤဒီး တမ့ၢ်တၢ်မုာ်သူၣ်မုာ်သးလၢ ပပှၤကညီ တၢ်အိၣ်မူခါဆူညါအဂီၢ်ဘၣ်န့ၣ် ဖျါထီၣ်ဝဲဒၣ်လံန့ၣ်လီၤ. ကဲတၢတခါ, ဒီးခံခါတခါ ပကဲက့ၤကဒါတၢ်ဂ့ၢ်ဘၣ်ဃးဝဲဒၣ်ဒီး ပပှၤကလုာ်ကညီဖိလၢအိၣ်လၢဒဲကဝီၤကီၢ်ကၠီၣ်တဲၣ်အပူၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမးလံ, ဒီးနံၣ်အါလါအါလံ, ဒီးဒ်သိးယတဲတ့ၢ်လီၤ ပဝဲပှၤကညီဖိန့ၣ်ဒီး တကပၤဃီန့ၣ်ဒီး မ့ၢ်ပမ့ၢ်တဲလၢတၢ်ကီတၢ်ခဲအပူၤဒီးစံးဘျုးယွၤ လၢတၢ်နးတၢ်ဖှီၣ်ဒီးစံးဘျုးယွၤ ပတသ့ၣ်ညါဘၣ်. မ့တမ့ၢ်ပတနၢ်ပံနၢ်ပီၢ်တၢ်ဒီး ပမၤတယူၢ်တၢ်ပတိၢ်တဘၣ်ဘၣ်. ပကွၢ်က့ၤခဲခဲအံၤနီၤ ပဒဲကဝီၤဖိတနီၤနီၤဒီးပထံၣ်ဘၣ်လံ, လၢ KIC interview ဝဲဒီးတဲဝဲဒၣ်လၢခိၣ်နၢ်တနီၤတဲ, နာ်က့ပနာ်လၢ ပနုာ်လီၤသံကွၢ်လၢသဝီဖိတနီၤမ့ၢ် တၢ်လဲၤတူၢ်ဘၣ်အိၣ်လီၤ. တမ့ၢ်လၢတၢ်ထၢဆူၣ်ဘၣ်. နာ်သက့န့ၣ်ဒီးတၢ်ထၢဝဲဒၣ်ဒ်သိးလၢပှၤကမၤလၤကပီၤဝဲဒၣ် ဒုက္ခသည်အမုၢ်နံၤ တနီၤနီၤဒီးကမၤဝဲကံကံကဲကဲ ဘီဘီမုၢ်မုၢ်လီၤလီၤ ဂ့ၤဂ့ၤဝါဝါဒီးထၢဝဲဒၣ်သဝီဒူသဝီန့ၣ် အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. နာ်က့ဒီးတမ့ၢ်လၢ မၤတန့ၢ်ဘၣ် မၤတန့ၢ် တမၤတန့ၢ်တီၢ်ထိဒ်သိးပယီၤဒီးတမ့ၢ်ဒံးဘၣ်. နာ်သက့ဒီးပအဲၣ်ဒိးတဲ လၢပကမၤလၤကပီၤဝဲဒၣ် ဒုက္ခသည်မုၢ်နံၤ ပကဘၣ်ထၢက့ၤဝဲဒၣ်တၢ် ကျိၣ်ဖိစ့ဖိ လၢပကမၤလၤကပီၤလၢ ဒုက္ခသည်မုၢ်နံၤဝဲန့ၣ်ဒီး ဆိကမိၣ်ကဒါဒီးတဘျီဒီးမး ဒုက္ခသည်မုၢ်နံၤ ပကြၢးမၤကတၢၢ်ကွံာ်အီၤန့ၣ်လံ. တဘၣ်ပာ်ကဖၢလၢပသးလၢပအိၣ်ဘၣ်အနံၣ်ယဲၢ်နံၣ်, ပဘၣ်စံးဘျုးယွၤလၢပအိၣ်မူဘၣ်ယဲၢ်အနံၣ်ယဲၢ်ဆံတမ့ၢ်ဘၣ်. တၢ်ဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်, တမ့ၢ်တၢ်ဘၣ်ဘၣ်, တမ့ၢ်တၢ်ဂ့ၤဘၣ်န့ၣ် တၢ်လၢယအဲၣ်ဒိးတဲဒ်န့ၣ်. အဃိန့ၣ်ဒီး တၢ်နးတၢ်ဖှီၣ်ဝဲန့ၣ် ကြၢးလၢဘၣ်ကတၢၢ်ကွံာ်ဝဲဒၣ်, ဒီးတၢ်ဝဲပတဘၣ်မၤလၤကပီၤ ပတဘၣ်စံးဘျုး, ပတဘၣ်စံးဘျုးယွၤလၢပကဲထီၣ်ဘၣ် ပှၤဒုက္ခသည်နံၣ်ယဲၢ်ဆံဘၣ်, တၢ်ဝဲတမ့ၢ်တၢ်ဘၣ်. ဆိကမိၣ်တဝီဒီး အဃိဒီးယအဲၣ်ဒိးတဲနီၤ ပှၤဆှၢလီၤကျိၣ်ဆှၢလီၤစ့ ပှၤမၤစၢၤအဂ့ၤလီၤ. ဆိကမိၣ် သုးထီၣ်လီၤပတၢ်ဆိကမိၣ်တစဲးဖိတပတီၢ်ဖိမးတသ့ယၤ. အဃိန့ၣ်ဒီး ကီၢ်သူလ့ၤပူၤ ကီၢ်သူလ့ၤမုၢ်နံၤ ပှၤတမၤဝဲ ပှၤတသူၣ်ပိၢ်သးဝး ဖဲအိၣ်ဒုက္ခသည်အနံၣ်တုၤန့ၣ် ပှၤတမၤစၢၤဘၣ်ကီၢ်သူလ့ၤအမုၢ်နံၤနီတဘျီဘၣ် လၢလီၢ်သူၣ်ပိၢ်သးဝးန့ၣ်. အဃိန့ၣ်ဒီးတၢ်ဝဲအံၤ ယအဲၣ်ဒိးဃ့ကညးခိၣ်နၢ် ဒီးလၢကဆိကမိၣ်ကဒါဒီးတဘျီဒီး ပတဘၣ်သူၣ်ပိၢ်သးဝးလၢ ပအိၣ်ဘၣ်ဒုက္ခသည် ပှၤကွၢ်ထွဲပှၤနံၣ် 50 ဒီးလၢပကမၤလၤကပီၤပကျိာ်တအိၣ်စ့တအိၣ်ဘၣ်ဒီး ပလဲၤထၢဒီးပှၤဒုက္ခသည်ဖိသ့ၣ်တဖၣ်န့ၣ်ဒီး အဝဲန့ၣ်တမ့ၢ်တၢ်လၢအဂ့ၤဘၣ်န့ၣ် ပအဲၣ်ဒိးတဲဒ်န့ၣ်လီၤ. နာ်က့ဒီးပှၤလၢထံကီၢ်ကီၢ်ဖဲသူၣ်ပိၢ်သးဝးဒီး အဲၣ်ဒိးထံၣ်တၢ်ဝဲအိၣ်ဝဲဒၣ်ဒီဒူၣ်န့ၣ်လီၤ. ဆီၣ်ထွဲမၤစၢၤ နာ်က့တၢ်ဆီၣ်ထွဲမၤစၢၤန့ၣ်ဂ့ၤလီၤ. နာ်က့ဒီး လၢတၢ်ရဲၣ်တၢ်ကျဲၤ တၢ်ဆီၣ်ထွဲမၤစၢၤ သုတလဲၤဝဲတၢ်ရဲၣ်တၢ်ကျဲၤအပတီၢ်ဖဲ သူၣ်ပိၢ်သးဝးလၢအိၣ်ဘၣ်ဒုက္ခသည်အနံၣ် 50 မ့ၢ်ဂ့ၤ, စံးဘျုးယွၤလၢအိၣ်ဘၣ်ဒုက္ခသည်အနံၣ် 50 မ့ၢ်ဂ့ၤ, တၢ်ဝဲအံၤတမ့ၢ်ကစၢ်ယွၤန့ၣ်တအဲၣ်ဒိးလၢပအိၣ်မူအပတီၢ်ဝဲန့ၣ်ဘၣ်. အဃိန့ၣ်န့ၣ် အဝဲန့ၣ် တၢ်တခါလၢယအဲၣ်ဒိးကတိၤတၢ်ဒီး ခိၣ်နၢ်မိၢ်ပၢ်သရၣ်သမါ လၢတၢ်မၤလၤကပီၤဒုက္ခသည်အမုၢ်နံၤဒီး မ့ၢ်ဘၣ်တၢၢ်ကွံာ်ဒီးတၢၢ်ကွံာ်, မၤလၢတၢ်မၤလၤကပီၤ လၢပပှၤကလုာ်အတၢ် ကီၢ်သူလ့ၤအတၢ်န့ၢ်သါတခါခါ, ကီၢ်သူလ့ၤ ကဒိးန့ၢ်ဘၣ်တၢ်လၤတၢ်ကပီၤတၢ်စိတၢ်ကမီၤတခါခါ, အဝဲန့ၣ်န့ၣ်တၢ်လၢယအဲၣ်ဒိးတဲ, အဝဲန့ၣ်န့ၣ် အဃိန့ၣ်ဒီး တမ့ၢ်လၢပ ပှၤကမၤတၢ်ဒီးပတြီဒ်တမ့ၢ်ဘၣ်, အဝဲန့ၣ်ဝံသးစူၤလီၤတမ့ၢ်အိၣ်လၢပပူၤနီၢ်ကဲ, ပအဲၣ်ဒိးလၢ ခီဖျိဒီး တလိၣ်ပပာ်ကဖၢလၢပသးလၢပမၤတၢ်, တၢ်လၢပ KNU KNLA မတၤဒီး KNU အပာ်ကဖၢလၢအသးလၢမၤလၤကပီၤဘၣ်, တၢ်ပၢၢ်ဆၢအနံၣ် 60 70, အဃိဒီးပှၤလၢအိၣ်ဒုက္ခသည်နာ်က့ အဝဲ ပာ်ကဖၢလၢအသးလၢ မၤလၤကပီၤဘၣ် အိၣ်ဘၣ်လၢဒုက္ခသည်အနံၣ် 50 60, အန့ၣ်ပိာ်ထွဲအသးကွၢ်ထွဲကွၢ်လိတၢ်တခါန့ၣ် အဝဲန့ၣ် ပပာ်ဒ့ၣ်ပာ်ကမၣ်လိာ်သးလီၤတအိၣ်ဘၣ်. တၢ်ဆွဲၣ်န့ၣ်လဲၤကပၤကပၤဒီး အဖိလံၤလဲၤကပၤကပၤလီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးတဲဝဲဒၣ်တခါစ့ၢ်ကီးလၢ ပပှၤကညီန့ၣ်ဒီး မ့ၢ်မၤတၢ်သူၣ်ပိၢ်သးဝးဝဲဒၣ်လၢတဘၣ်လီၢ်ဘၣ်ကျဲဘၣ်န့ၣ်ဝဲဒၣ်ဒ်တနီၤအဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးတဲသကိးတၢ်ဒီး ဒဲကဝီၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢဟီၣ်ခိၣ်ချၢဒီဘ့ၣ်, အဝဲန့ၣ်မ့ၢ်တခါန့ၣ်လီၤ. မ့ၢ်ပှၤကွၢ်ထွဲပှၤနံၣ် 50 60 ပဘၣ်စံးဘျုးက့ၤယၤ, ပတတုၤလၢတၢ်ဟးဂူာ်ဟးဂီၤဘၣ်, တၢ်ဝဲန့ၣ်မ့ၢ်န့ၣ်လီၤ. နာ်က့ပတဘၣ်သးမံဖဲတၢ်ဝဲန့ၣ်ဒီး စံးဘျုးစံးဖှိၣ်ယွၤလၢတၢ်ဝဲန့ၣ်တမ့ၢ်တဘ့ၣ်ဘၣ်. လံာ်စီဆှံတဲမ့ၢ်န့ၣ် လၢတၢ်နးတၢ်ဖှီၣ်အပူၤ လၢတၢ်ဟူထီၣ်သါလီၤ မ့ၢ်တဘၣ်မၤဒီးမ့ၢ်လၢ မ့မ့ၢ်လၢတၢ်ကိးမံၤဒဲးန့ၣ် စံးထီၣ်ပတြၢၤယွၤမ့ၢ် ကစၢ်ယွၤ တမ့ၢ်လၢနအိၣ်လၢပှၤအံၣ်ပှၤဆံးအကျါ ပှၤလုၢ်အီၣ်လုၢ်အီနၤ, ကစၢ်ယွၤန့ၣ်တ့လီၤနၤလၢနကလုၢ်အီၣ်လုၢ်အီပှၤကညီအဂီၢ်လီၤ. နကံၣ်ထွဲကွၢ်ထွဲ နကပၢတၢ်အဂီၢ်, ကစၢ်ယွၤကတိၤအီၤဒီးကၠီအဒါန့ၣ်လီၤ ရှဲရှဲဖိလီၤ. ပတတဲလၢၤဘၣ်. အဃိဒီးပဝဲပှၤကညီန့ၣ်လီၤ သ့ၣ်ညါလီၤပလုၢ်ပပှ့ၤ ပတၢ်ခွဲးတၢ်ယာ် ပတၢ်စိတၢ်ကမီၤဒီး ဂဲၤဆၢထၢၣ်က့ၤတစဲးဖိ, စးထီၣ်လၢခိၣ်နၢ်ဒိၣ်ထီ, ပဆိကမိၣ်ဆံးလီၤသး ပဆိကမိၣ်ဒိၣ်ပှၤဂၤဒီးအဝဲ ပပာ်ဆံးလီၤပသးလၢပတကျိၤတကျါ ပတၢ်ခွဲးတၢ်ယာ် ပတၢ်မနုၤမနုၤ ပထံဒိၣ်ကီၢ်ဒိၣ် တၢ်ကတိၤကျါန့ၣ်ဒီး ပှၤဟးဂီၤဖိအတၢ်ကတိၤ, ပတဲဒ်န့ၣ်သ့န့ၣ်လီၤ. အိၣ်တပူၤဂ့ၤတပူၤဂ့ၤ, တဲသကိးပှၤကညီအံၤ, မုၢ်တနံၤပကဘၣ်သူၣ်ထီၣ်ပထံပကီၢ်ဘၣ် ကီၢ်သူလ့ၤဝဲန့ၣ်ဒီး သံဂ့ၤမူဂ့ၤဒီး ပကဘၣ်မၤန့ၣ်လီၤန့ၣ်န့ၣ် အိၣ်လၢပသးပူၤကိးနီၢ်ဂၤဒဲး, ဒုက္ခသည်မုၢ်နံၤမၤလၤကပီၤတမုာ်လၢၤဘၣ်, တၢ်ပၢၢ်ဆၢမုၢ်နံၤမၤလၤကပီၤ, မၤလၤကပီၤကီၢ်သူလ့ၤ, ထံသဘျ့ကီၢ်သဘျ့မုၢ်နံၤ မၤလၤကပီၤကီၢ်သူလ့ၤ, တၢ်ဃူတၢ်ဖိးအမုၢ်နံၤ မၤလၤကပီၤကီၢ်သူလ့ၤ, တၢ်တီတၢ်လိၤအမုၢ်နံၤ, ဒုးအိၣ်ထီၣ်က့ၤတၢ်သ့ၣ်တဖၣ်န့ၣ် တၢ်သူၣ်ဒူသးဒူအမုၢ်နံၤ ကီၢ်သူလ့ၤ, အဝဲန့ၣ်န့ၣ် တၢ်လၢပအဲၣ်ဒိးတဲသကိးတခါ လၢခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ကြၢးဆိကမိၣ်ဝဲဒၣ်တခါစ့ၢ်ကီးန့ၣ်လီၤ. ဒီးလၢအဂၤတခါ ပတဲတ့ၢ်ဝဲဒၣ် ဘၣ်ဃးဒီးတၢ်အိၣ်သးလၢမုၢ်မဆါတနံၤညါအံၤ ဖဲက့ၤကဒါလၢကီၢ်အမဲရကၤတစဲးဖိန့ၣ်လီၤ. ကီၢ်သူလ့ၤဟီၣ်ကဝီၤပူၤန့ၣ်ဒီး ထံဖိကီၢ်ဖိသ့ၣ်တဖၣ် ခိၣ်နၢ်သိၣ်ဒူသ့ၣ်တဖၣ် ပမ့ၢ်တသ့ဘၣ်ဟီန့ၣ်ဒီး ပကဟ့ၣ်လီၤလၢကီၢ်ခိၣ် Donald Trump ပကဟ့ၣ်လီၤလၢကီၢ်ခိၣ် Donald Trump န့ၣ်ရှဲလီၤ. ပာ်ဖျါလိာ်သး ပကလဲၤဒီးပကတဲသကိးဒီးဝံၤလီၤ. တဘျီဃီန့ၣ် ကီၢ်သူလ့ၤန့ၣ်ကဲထီၣ်ဝဲဒၣ် America State 51, 52, 53 တလိၣ်ဘၣ်. တဘျီဃီန့ၣ် ကီၢ်သူလ့ၤပူၤန့ၣ်ဒီး automatic န့ၣ်ဒီး န့ၢ်ဘၣ်ထံသဘျ့ကီၢ်သဘျ့တဘျီဃီ ကဲထီၣ်ဝဲဒၣ်အမဲရကၤ လၢကီၢ်သူလ့ၤကဲထီၣ်ထံကီၢ်ဒိၣ်ကတၢၢ်လၢဟီၣ်ခိၣ်ချၢဒီဘ့ၣ်တဘျီဃီ ပတၢ်ပြးဒီးမ့ၢ်တသ့ဘၣ်န့ၣ် မ့ၢ်သးမၢလီၤလၢတရူးဟဲတူၢ်တူၢ်န့ၣ်ဒီး ပကမၢလၢ ကဲထီၣ်အမဲရကၤ state တသးလီၤခီ, ပဆိကမိၣ်တသ့ဘၣ်, ပဆိကမိၣ်လၢကဲထီၣ်တသ့ဘၣ်. တၢ်လၢ Donald Trump ခဲခဲန့ၣ် တဲဝဲလံ, လၢ Gaza န့ၣ်မး ကနုာ်လီၤဟံးဝဲဒၣ်ဒ်, သီၣ်လီၤ Donald Trump န့ၣ်, တၢ်လၢ Donald Trump တဲဝဲဒၣ်တမၤဝဲန့ၣ် တအိၣ်ကြီက့ၤဆိဘၣ်. မ့ၢ်တဲတၢ်ကတိၤလၢာ်န့ၣ် အတအိၣ်ဃုတဘၣ်ကြီဘၣ်, တၢ်လၢတဲန့ၣ်မၤဝဲလီၤ. အဃိန့ၣ်ဒီး ကီၢ်သူလ့ၤခိၣ်နၢ်ကိးနီၢ်ဂၤဒဲး ပၢတၢ်ပြးတၢ်မ့ၢ်တဘၣ် မ့ၢ်အီပှ့ၤအီပီလီၤန့ၣ်ဒီး တဲဘၣ်ပှၤ, ပကလဲၤကတိၤသကိးဒီးကီၢ်ခိၣ် Donald Trump, ပကမၢသ့ကွံာ်နီၤ, ပကနုာ်လီၤဒီးသုးဒီး ပကတဲတ့ၢ်လံ, ကီၢ်သူလ့ၤအသုးန့ၣ်အိၣ်ပာ်လၢအမဲရကၤအါဂီၢ်ဂီၢ်လံ. ပကနုာ်လီၤဒီးတၢ်ပၢတၢ်ပြးဒီးတၢ်ကူၣ်ဘၣ်ကူၣ်သ့ဒီးကျိၣ်ဒီးစ့တဘျီဃီန့ၣ်ဒီး ကီၢ်သူလ့ၤဒီတဘ့ၣ်န့ၣ်ကဲထီၣ် အမဲရကၤတဘျီဃီန့ၣ်လီၤ. ထံဖိကီၢ်ဖိကိးနီၢ်ဂၤဒဲး မတၤတဂၤမးလဲၤမၤတဘူၣ်လီၤ, ကဲထီၣ်အမဲရကၤထံဖိကီၢ်ဖိပြၢကိးဂၤဒဲး. နာ်က့ဒီးပတအဲၣ်ဒိးထံၣ်တၢ်ဝဲဒၣ်, ပအဲၣ်ဒိးထံၣ်ပှၤကညီန့ၣ် ပကဘၣ်သူၣ်လီၤပဘူၣ်ပတီၢ်, ပကဘၣ်သူၣ်လီၤပတၢ်စိတၢ်ကမီၤဒၣ်ဝဲလီၤ. နာ်က့ဒီးတၢ်လၢသုမၤဝဲတဖၣ်န့ၣ်ဒီး တမ့ၢ်ပှၤဆှၢတၢ်မၤက့ၤဆိဘၣ်. သုဒိးသန့ၤလီၤသးလၢန့ၣ်တဘျီဘျီလၢတဘျီဘျီ, သုဒိးသန့ၤလၢကီၢ်ပယီၤတၢ်ပၢတၢ်ပြးထံရူၢ်ကီၢ်သဲးဘျီဘျီ, သုဒံဂုာ်ဒုဂီၢ်. အဃိန့ၣ်ဒီး ကူၣ်မ့ၢ်တဘၣ်ဃးမ့ၢ်ဘၣ် ထံဖိကီၢ်ဖိသ့ၣ်တဖၣ် ဂဲၤဆၢထၢၣ် ပတဲသုလၢ သုမ့ၢ်ဂဲၤဆၢထၢၣ်ဒီထံဒီကီၢ်, သုမ့ၢ်အဲၣ်ဒိးကဲထီၣ်ဝဲဒၣ်အမဲရကၤထံဖိကီၢ်ဖိလီၤန့ၣ်ဒီး ပမၤစၢၤသုဘၣ်လီၤန့ၣ်န့ၣ်, ပအၢၣ်လီၤတၢ်ဒီးသုဘူး, တဲသုဘူးလီၤ. ပကနုာ်လီၤဒီးမုၢ်ကျိၤဝဲၤကွာ်ဒီးတၢ်ကူၣ်ဘၣ်ကူၣ်သ့ဒီးတၢ်အိၣ်ဆူၣ်အိၣ်ချ့ဒီးတၢ်ခဲလၢာ်ခဲဆ့, သုလိၣ်ဘၣ်ကူၣ်ဘၣ်ဂီၤနီတမံၤဘၣ်. ပယီၤတဒုးဟဲမၤဘူးသုတဘူးလၢၤဘၣ်. အဃိန့ၣ်ဒီးအဝဲန့ၣ် ပအဲၣ်ဒိးတဲတခါ မ့ၢ်ပတဲဒ်န့ၣ်လဲၣ်န့ၣ် ပကွၢ်က့ၤလၢအဘူးကတၢၢ် ပသုးခိၣ် ဒၣ်ဘီဒၣ်ဝဲအနီၢ်ကစၢ်ဒၣ်ဝဲတဲဝဲဝံၤလံ. တၢ်ကွဲးဝဲန့ၣ်န့ၣ် မ့ၢ်အကစၢ်ကွဲးဝဲ မ့ၢ်ပှၤဟးကွဲးနါစိၤဝဲဒီး ပတသ့ၣ်ညါဘၣ်. ယဒုးဒၣ်အံၤတမ့ၢ်ဝဲဒၣ်လၢပှၤကညီတကလုာ်အဂီၢ်ဘၣ်, မ့ၢ်ကလုာ်ဒူၣ်ဖိလၢအိၣ်လၢကီၢ်ပယီၤဒီတဘ့ၣ်ညါအဂီၢ်န့ၣ်လီၤ. တၢ်ဝဲဒၣ်တမ့ၢ်တၢ်ပၢၢ်ဆၢဘၣ်. အဝဲန့ၣ်ဟဲက့ၤကဒါလၢမၤနၢၤပျီမုၢ်ကၢၢ်, တၢ်ကတိၤသ့ၣ်တဖၣ်အံၤမ့ၢ်ဒၣ် ပတၢ်ပၢၢ်ဆၢလၢအတကဲဝဲဒၣ်ပှၤကညီတၢ်ပၢၢ်ဆၢလၢၤဘၣ်. တၢ်ကတိၤသ့ၣ်တဖၣ်မ့ၢ်ဒၣ် PDF လၢဟဲအိၣ်မူဒီးမဟါတနံၤန့ၣ်လီၤ. ဒီးမ့ၢ်ဝဲဒၣ်ကၠီသးလၢဟဲအိၣ်ဒီး ရှစ်လေးလုံး န့ၣ် အတၢ်ကတိၤ, ဒီးဝဲပှၤကညီပသူဝဲဒၣ်ပှၤဂၤတၢ်ကတိၤ, ဒီးပတၢ်ဒုးတၢ်ယၤလၢပဒုးအီၤဝဲန့ၣ်န့ၣ် အတမ့ၢ်ဒၣ်ကီၢ်သူလ့ၤတၢ်ပၢၢ်ဆၢနီတကဲဘၣ်. အိၣ်ဝဲဒၣ်လၢ ပှၤပူထီၣ်လီထီၣ်ဂ့ၤ မ့ၢ်အီၤလဲၤတဖှဲးနးကျါလီၤ. ပတၢ်ဒုးတၢ်ယၤ ပတၢ်အ့ၣ်လိာ်သးမ့ၢ်ဂ့ၤ, ပတၢ်ကတိၤမ့ၢ်ဂ့ၤ, ပတၢ်ပၢၢ်ဆၢတၢ်မ့ၢ်ဂ့ၤန့ၣ် အမျးကယၤပှဲၤပှဲၤ တၢ်ဟူးတၢ်ဂဲၤ တၢ်စံးတၢ်ကတိၤ တၢ်အိၣ်သးခဲလၢာ်ခဲဆ့န့ၣ် နုာ်လီၤဝဲဒၣ်လၢ NUG အ box, အ plan, အ guideline အဘီၣ်ပူၤန့ၣ်လီၤ. အဃိန့ၣ်ဒီးတၢ်ဝဲယတဲလံ history တၢ်စံၣ်စိၤတဲစိၤ ကဟဲက့ၤကဒါက့ၤဒၣ်အနီၢ်ကစၢ်သးန့ၣ်လီၤ. ကကဲထီၣ်က့ၤဒၣ်ဝဲ မတၤတဂၤမးတလဲၤမၤဘၣ်. ကဟဲက့ၤကဲထီၣ်က့ၤဒၣ်ဝဲလီၤ. အဃိဒီးခိၣ်နၢ်မိၢ်ပၢ်သရၣ်သမါ ထံဖိကီၢ်ဖိခဲလၢာ်ခဲဆ့ တၢ်မၤသ့ၣ်တဖၣ်အံၤန့ၣ်ဒီး တမ့ၢ်တၢ်မၤဂ့ၤလၢပပှၤကညီအဂီၢ်ဘၣ်. ထီဘိန့ၣ်ယတဲတ့ၢ် ဒီးပတဲတ့ၢ်ကျိာ်ကလုာ် တဲတ့ၢ်ပှၤတဲတ့ၢ်တဘျုးဂၤန့ၣ်လီၤ. ပမ့ၢ်မၤဘၣ်ထွဲသးတၢ်ကတိၤသ့ၣ်တဖၣ်အံၤန့ၣ်န့ၣ် တၢ်လၢပယီၤန့ၣ်ဒီးအ့ၣ်လိာ်အသးမုာ် ဝၤလိာ်အသးမုာ် မၤသံမၤဝီလိာ်အသးမုာ်န့ၣ် ပတဲတ့ၢ်တလီၢ်လံ ပကဘၣ်ဟးထီၣ်ကွံာ်, ဟးထီၣ်ကွံာ်လၢအပူၤန့ၣ်ဒီး ပှၤတဒိကနၣ်နီတဂၤဘၣ်. တၢ်ကတိၤလၢသုးခိၣ်ဒးဘီတဲဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကတိၤလၢအိၣ်ဝဲဒၣ်ပှၤအ့ၣ်လိာ်တိနါလိာ်သးကျါန့ၣ် မုာ်ကျါန့ၣ်လီၤ. ဒီးပယီၤန့ၣ်ကအ့ၣ်လိာ်သးထီဘိန့ၣ်လီၤ. ဒီးနမ့ၢ်တမၤနတၢ်မၤ နမ့ၢ်တကတိၤနတၢ်ကတိၤဘၣ်န့ၣ်ဒီး နကအ့ၣ်လိာ်နသးထီဘိန့ၣ်လီၤ. ပှၤတဂၤအံၤပှၤတကိးလၢပှၤဒုးတၢ်ဘၣ်. ပှၤတတဲလၢပှၤဒုးတၢ်နီတဂၤဘၣ်. ဟီၣ်ခိၣ်ချၢ နလဲၤကးဝဲဒၣ်ထံကီၢ်ဖဲလဲၣ်တဘ့ၣ် ပှၤတတဲနဒုးတၢ်ဘၣ်. ယိၤဒၣ်လဲာ်အိၣ်ဘူးကတၢၢ်ဖဲန့ၣ်လီၤ ယိၤတတဲလၢနဒုးတၢ်ဘၣ်. ယိၤတဲလၢနအ့ၣ်လိာ်နသးန့ၣ်လီၤ. မ့မ့ၢ်ဟီၣ်ခိၣ်ဒီဖျၢၣ်န့ၣ်ဒီး နးဒီးတကဲးဒီး အဃိန့ၣ်န့ၣ် အဝဲအံၤ ပှၤတဂၤလၢခီဖျိဒီးသုးခိၣ်ဒးဘီတၢ်ကတိၤ မ့ၢ်လၢနီၢ်ကစၢ်တၢ်ကတိၤဒီး မၤလီၤဝဲဒၣ်အသူးသ့ၣ်အလၤကပီၤအစိကမီၤ ခီဖျိန့ၣ်ဒီး တၢ်ကတိၤတထံၣ်န့ၣ် ကီၢ်သူလ့ၤတန့ၢ်ဘၣ် credit, zero credit, မ့မ့ၢ်လၢ NUG န့ၢ်ဘၣ်ဝဲဒၣ် 100% credit လၢတၢ်ဂဲၤဆၢထၢၣ်တဘျီညါအံၤန့ၣ်လီၤ. တၢ်ကတိၤကျါအံၤမ့ၢ်ဝဲဒၣ် ပှၤလၢအဂဲၤဆၢထၢၣ်ထီဒါဒၣ်မ့ၢ်အီၤလဲၣ်န့ၣ်လီၤ. အနီၢ်ကီၢ်တၢ်ပၢၢ်ဆၢလၢကစၢ်ဒီးသူၣ်ထီၣ်ထံသဘျ့ကီၢ်သဘျ့ တမ့ၢ်တၢ်ထီဒါမ့ၢ်အီၤလဲၣ်ဘၣ်. မ့ၢ်ဒၣ်တၢ်ထီဒါဘီမုၢ်တၢ်ပၢတၢ်ပြးန့ၣ်လီၤ. ဒီးပအဲၣ်ဒိးအိၣ်လီၤဆီန့ၣ်လီၤ. တၢ်ဂ့ၢ်ဝဲယတအဲၣ်ဒိးတဲအါဘၣ်, ယကတဲဆူညါတခီ, ယတဲထဲဒ်ဆိ ပှၤလၢအနၢ်ပၢၢ်သ့တဖၣ်န့ၣ်သ့လီၤ. မ့ၢ်တသ့ဘၣ်တဖၣ်န့ၣ်ဒီး နတဲနာ်က့တနၢ်ပၢၢ်ဘၣ်. အဃိန့ၣ်ဒီး အဝဲမ့ၢ်ဒၣ်ယကတိၤသကိးတၢ်ဒီး သုးခိၣ်ဒးဘီလိၤလိၤ လၢအဝဲ တၢ်ကတိၤတထံၣ်အံၤန့ၣ်ဒီး မ့ၢ်တၢ်ကတိၤလၢအမ့ၢ်အတီဝဲဒၣ် ဒ်အဝဲမ့ၢ်ဝဲဒၣ် ပှၤအိၣ်လၢ KNU အတၢ်တီခိၣ်ရိၣ်မဲဖီလာ်အသိးန့ၣ် အတၢ်ကတိၤန့ၣ် ဘၣ်ဝဲဒၣ်န့ၣ်လီၤ. နာ်က့ဝဲပဆိကမိၣ်လၢ အဝဲကမ့ၢ်ပှၤတဂၤဂဲၤဆၢထၢၣ်ဒ်ထံသဘျ့ကီၢ်သဘျ့ဒီးကီၢ်သူလ့ၤဒီး အဝဲကဘၣ်အိၣ်ဖျါဒ်ပှၤတကလုာ်အသိး, နာ်က့ဒီးတမ့ၢ်ဒ်န့ၣ်ဘၣ်. တၢ်လၢအတဲဝဲခဲလၢာ်ခဲဆ့န့ၣ် မ့ၢ်တၢ်ကတိၤလၢအုၣ်လီၤအုၣ်ကီၤလီၤနီၢ်ကစၢ်ဒၣ်ဝဲ, ဒီးပာ်ဖျါထီၣ်ဝဲဒၣ်အလုၢ်အပှ့ၤဒီးအသကဲးပဝးဒၣ်ဝဲလၢ မ့ၢ်တၢ်ဘၣ်ထွဲဘၣ်ဃးဒီး KNU ဒီး NUG အတၢ်မၤလိလိလီၤန့ၣ်ဒီး အဝဲန့ၣ် ဖျါဝဲဒၣ်ဒ်န့ၣ်သပှၢ်ကတၢၢ်န့ၣ်လီၤ. လၢခံကတၢၢ်ပကတဲဒီးတခါဒီး ဘၣ်ဃးဒီးလၢ KTLA န့ၣ်လီၤ. KTLA ဟီဒုး အဲၣ်ဒိးဂဲၤဆၢထၢၣ်ထံသဘျ့ကီၢ်သဘျ့ ဒီးအဲၣ်ဒိးထုးဖးအသး ဒီးကအိၣ်ဒီးအထံကီၢ်ဒၣ်ဝဲ, နာ်က့ဒီးပှၤလၢအဂဲၤဆၢထၢၣ်သ့ၣ်တဖၣ် အိၣ်ထဲပှၤမူကွ့မူကွီမ့ၢ်တဲန့ၣ် ဒီးတုၤလၢပှၤမူကွ့မူကွီ ပှၤတသူအီၤဘၣ် ပှၤတပိာ်ကျဲပိာ်ကပိာ်ဘၣ် နာ်သက့န့ၣ်ဒီး တၢ်လၢယတဲလၢအခီၣ်ထံးမုၢ်ကဘၣ်ဃးဒီး ဃဲၣ်နီၣ်ဘှဲၣ်ဘီထးလူပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ်အံၤန့ၣ်လီၤ. ပကဘှီဘၣ်ကယီကယီ, ပကပိာ်ဘၣ်ကယီကယီ, တၢ်တဂ့ၤဘၣ်န့ၣ် မၤဂ့ၤဒီးကယီကယီ, တၢ်တဒိၣ်မၤဒိၣ်ဒီးမၤဘၣ် တၢ်တတီတလိၤလၢအအိၣ်လၢ KTLA အပူၤန့ၣ် မၤအါထီၣ်, တၢ်တကၠီတဆှံလၢအအိၣ်လၢ KTLA န့ၣ် မၤအါထီၣ်, တလိၣ်လၢမၤအါထီၣ်သုးမုၢ်သုးဘိ, ပတနၢၤတၢ်လၢသုးကျိၤလၢစ့လၢထူလၢလွဲလၢတၢ်စုကဝဲၤ, ပကနၢၤတၢ်လၢတၢ်စိတၢ်ကမီၤ တၢ်တီတၢ်လိၤ တၢ်ကၠီတၢ်ဆှံအစိကမီၤ, အဝဲန့ၣ်န့ၣ် ပနာ်ဒ်န့ၣ်လီၤ. အဃိန့ၣ်န့ၣ် အဝဲအံၤ တၢ်လၢ KTLA ကဘၣ်မၤဝဲ, မ့မ့ၢ်ခဲခဲဒ်အတပီလီၤဆီက့ၤဆိဘၣ် အိၣ်လၢစရီတဘ့ၣ်ဃီခဲလၢာ်လီၤ. နာ်က့န့ၣ်ဒီး ခဲခဲအံၤ မ့ၢ်နၢ်ဟူယတၢ်ကတိၤန့ၣ်ဒီး ဆိကမိၣ်ထံ, ဒ်သိးပကအိၣ်ဘၣ်လၢစရီလၢအဂၤတဘ့ၣ်အချၢ ဖျိဖျိဖျါဖျါန့ၣ် ဖျါလံ, ပှၤဂၤတထံၣ်ဃီခဲ ပှၤကွၢ်ပှၤတမုာ်နီတဘၣ် KTLA န့ၣ်, နာ်သက့န့ၣ်ဒီး ပတလီၤဆီက့ၤဆိဘၣ် ပှၤကွၢ်ပှၤတမုာ်ဘၣ်န့ၣ် ကီးန့ၣ် ပဒ်သိးအဝဲသ့ၣ်လီၤ တဝဲတဘၣ်ဘၣ်ဟီ, နာ်က့ဒ်သိးလၢ အကွၢ်ပှၤတမုာ်ဘၣ်န့ၣ် ကမ့ၢ်ဒၣ်ဝဲတၢ်ဆၢနီၢ်နီၢ်လၢ အကွၢ်ပှၤတမုာ်ဘၣ်အဂီၢ်လီၤလီၤ. ပကလီၤဆီဒၣ်ဝဲလီၤတံၢ်လီၤဆဲး, အဝဲန့ၣ်န့ၣ်တၢ်လၢပဘၣ်ပာ်သူၣ်ပာ်သးန့ၣ်တဂ့ၤလီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့, တၢ်လၢယတဲအီၤသ့ၣ်တဖၣ်အံၤဒီး အအိၣ်ဒၣ်ကမၣ်ဒၣ်ဘၣ်လီၤ မ့ၢ်ဒၣ်ယနီၢ်ကစၢ်ဒၣ်ဝဲ တဂၤတၢ်ကတိၤန့ၣ်လီၤ. ထီဘိယတဲတ့ၢ်န့ၣ်လီၤ. မ့ၢ်ဘၣ်တၢ်ဟံးန့ၢ် မ့ၢ်တဘၣ်ဘၣ်ဒီး ဘှီဘၣ်က့ၤ, အဝဲန့ၣ်တၢ်လၢယအဲၣ်ဒိးတဲန့ၣ်လီၤ. လၢကီၢ်သူလ့ၤတဘ့ၣ်အံၤ ကအိၣ်ဖျါလီၤက့ၤအဂီၢ်န့ၣ်ဒီး ပဝံပမီၢ်တဲဝဲဒၣ် ပှၤကိးနီၢ်ဂၤဒဲး မ့ၢ်ပှၤလၢအရ့ဒိၣ် အဒိၣ်ကတၢၢ်ဃဲၣ်နီၣ်ပှဲၤဘီထးလူ နၤဒီးယၤသ့ၣ်တဖၣ်အံၤ ပကဘၣ် ကၠီၣ်မဲာ်ကၠီၣ်နါ ဒီးပမ့ၢ်ပှၤလၢအရ့ဒိၣ်ကိးနီၢ်ဂၤဒဲးန့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲအီၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နၤယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤန့ၣ်တက့ၢ်. တၢ်ဘျုး.